ဖဲမဟါကၢၤတနွံခံနွံန့ၣ် ပအိၣ်ဒီး forum ဘၣ်ဃးဒီးတၢ်သးခုကစီၣ်မ့ၢ်နီၤ. အဝဲဒၣ် သုမ့ၢ်ဟံးဃာ်တၢ်သးခုကစီၣ်ဒီးဘါထုကဖၣ်န့ၣ် တၢ်ဆီတလဲကမၤသးဒီးသုမ့ၢ်နီၤ. ဒ်လဲၣ်ဒီး မ့ၢ်ကွၢ်က့ၤလၢ အါဘျီလီၤ, သူဝဲအါဂၤ, ပမၤလိ မၤလိ မၤလိ မၤလိ, ဒီးပတသ့ဘါထုကဖၣ်ထွဲက့ၤအခံဘၣ်ဒီး အတအိၣ်တ့ၢ်နီတဘျီ, အိၣ်ယံၤမး တခီတဘျီတခီဒီး ဒ်လဲၣ်ကဒီး တၢ်လၢနဒိးန့ၢ်အီၤ လီၤဆီဒၣ်တၢ်ယွၤကလုၢ်ကထါနဒိးန့ၢ်အီၤ နမ့ၢ်သ့ၣ်နီၣ်ထီၣ်ခီဖျိလၢနတၢ်ထုကဖၣ်အပူၤန့ၣ် အကအိၣ်တ့ၢ်လၢနသးပူၤနီၢ်နီၢ်မး. တၢ်တခါန့ၣ် အဃိဒီး တၢ်ထုကဖၣ် forum မ့ၢ် တၢ်သးခုကစီၣ် forum ပကတိၤဘၣ်ဃးဒီး တၢ်သးခုကစီၣ် forum မဟါကၢၤပကတိၤဘၣ်ဃးဒီး မုၣ်ကီၤလံၢ်အမၢ မုၣ်ကီၤလံၢ်အဘၢ မုၣ်ကီၤလံၢ်အထု မုၣ်ကီၤလံၢ်အဖျါမ့ၣ်အူ, မ့တမ့ၢ်လၢတၢ်သးခုကစီၣ်ဘၣ်ဒီး ပထူၣ်ဖျဲးအီၤတသ့ဘၣ်. နံၤညါအံၤန့ၣ် တၢ်ထုကဖၣ်န့ၣ် အမၤတၢ်သ့ခဲလၢာ်လီၤ. ပှၤလၢသ့ဘါထုကဖၣ်န့ၣ် ပှၤလၢသ့ဘါထုကဖၣ်မး, ပှၤလၢသ့ဘါထုကဖၣ်န့ၣ် အလီၤဆီလီၤ. အဃိန့ၣ်ဒ်လဲၣ်န့ၣ် ပကဖးဆိလံာ်စီဆှံတီဝံၤဒီး ပကတဲသကိး တဟါညါတနံၤညါန့ၣ် လၢမဟါကၢၤနာ်က့ ပတဲသကိးဒီး တၢ်ထုကဖၣ် အဝဲဒၣ်တတၢထံၣ်န့ၣ် ပတဲသကိး မုၢ်ယဲၢ်နံၤဟါ ကိးမုၢ်ယဲၢ်နံၤဟါ ပတဲသကိးဒီး ဘၣ်ဃးဒီးမနုၤလဲၣ် တၢ်ထုကဖၣ်အံၤ သ့ၣ်နီၣ်ဘၣ်ဒံးဧါ တံၤသး တၢ်ပတဲသကိးဒ်လဲၣ်, ပှၤတဂၤ တၢ်ထုကဖၣ်မ့ၢ်ဧါ. မ့ၢ်. တၢစမူၤအ့လးစၢ်လဲၣ်. တၢစမူၤအ့လးအဆၢဒိၣ် 1 အဆၢဖိ 20 မ့မ့ၢ်ယါ. စမူၤအ့လးအဆၢဒိၣ် 7 အဝဲန့ၣ် ပှၤတဂၤတၢ်ထုကဖၣ် အမၤတၢ်သ့ထဲလဲၣ်န့ၣ် ခီဖျိလၢစီၤစမူၤအ့လးအဘါထုကဖၣ်န့ၣ် ပှၤအံၣ်စရ့လးဖိဃၣ်ကဒါက့ၤသးဆူယွၤ, ပှၤအံၣ်စရ့လးဖိနာ်က့ၤယွၤ, ပှၤအံၣ်စရ့လးဖိအိၣ်ဝဲဒီးတၢ်ဃူတၢ်ဖိးတၢ်ဒုးတအိၣ်လၢၤဘၣ်, ဒီးတၢ်ဆီတလဲအိၣ်ထီၣ်က့ၤ, ဒီးအဂၤတမံၤန့ၣ် အဝဲဒုးဒိၣ်ထီၣ်ဘၣ်က့ၤ ပှၤလၢခံတစိၤလၢ ခီဖျိတၢ်ထုကဖၣ်လီၤ. တနံၤညါန့ၣ် ခီတၢ်ထုကဖၣ်န့ၣ် မၤတၢ်သ့လီၤ. ကဲ ပကဖးသကိးလံာ်စီဆှံတီနီၤ အဝဲဒၣ် တံၤသးကဖးဒ် ဖံလံးပံး အိးထီၣ်နကလုၢ်. ဖံလံးပံး အဆၢဒိၣ် 4 အဆၢဖိ 6 တုၤလၢ 7, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညး အိၣ်ဒီးတၢ်စံးထီၣ်ပတြၢၤတၢ်ဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသးဒီး သုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. အၤမ့ၣ်. သုတဘၣ်ယိၣ်တၢ်နီတမံၤတဂ့ၤ. ကဲ ဒ်သိး နဘၣ်ယိၣ်တၢ်ယၤ, ဘၣ်ယိၣ်တၢ်အိၣ်ယၤ. အိၣ်ဒၣ်. ဒဲန့ၣ် ဘၣ်ယိၣ်တၢ်အိၣ်ယၤ. အိၣ်သရၣ်. ဖိနု ဘၣ်ယိၣ်တၢ်အိၣ်ယၤ. မ့ၢ်ဘၣ်ယိၣ်တၢ်အိၣ် ဃ့ဘါထုကဖၣ်, ဘၣ်ယိၣ် ဘၣ်ယိၣ်အိၣ်. ကဲ အဃိန့ၣ် တဒၣ် ပတၢ်ဆိကမိၣ် ပသးအိၣ်ကွဲးသးဒီးတၢ်လၢတဘၣ်အါမး အဃိန့ၣ် ပဘၣ်ယိၣ်တၢ်လီၤ. ပတၢ်ဆိကမိၣ် ပသး အိၣ်ကွဲးသးဒီးတၢ်အါမးအဃိန့ၣ် ပဘၣ်ယိၣ်တၢ်လီၤ. အိၣ်ကွဲးသးစံးတၢ်န့ၣ် ပနၢ်ဟူတၢ်အါမး ပထံၣ်တၢ်အါမး ဒီး ပ ခီပညီန့ၣ် ပလဲၤခီဖျိဘၣ်တၢ်အါမး အဃိဒီး အကဲထီၣ်က့ၤလၢမနုၤလဲၣ် ဒ်သိး အကဲထီၣ်ကဒါက့ၤလၢ တၢ်ဘၣ်ယိၣ်, ပဘၣ်ယိၣ်တၢ် ပကအိၣ်ဂီၤတၢ်, အဝဲန့ၣ် ကဲ ပှၤအါဂၤဘၣ်ကီဘၣ်ခဲခီဖျိလၢတၢ်ဆိကမိၣ် မ့ၢ်သု ပလၢၢ်ဘၣ်သုကစၢ်သးယါတဘၣ်ဘၣ်. တဘျီတခီၣ်န့ၣ် တၢ်ကီခဲန့ၣ် အတမ့ၢ်တၢ်ကီခဲဘၣ်, ပဆိကမိၣ်အီၤလၢကဲတၢ်ကီတၢ်ခဲန့ၣ် အဝဲန့ၣ် ပှၤအါဂၤလီၤ. တၢ်တခါအံၤန့ၣ် အတမ့ၢ်တၢ်ကီတၢ်ခဲဘၣ်, နာ်က့ ပဆိကမိၣ်အီၤလၢကဲတၢ်ကီတၢ်ခဲ. လၢတၢ်ကီတၢ်ခဲနီၢ်နီၢ်ဒီး ပတဆိကမိၣ်လၢတၢ်ကီတၢ်ခဲ ကဲ အဒိ တၢ်ကီတၢ်ခဲလၢ အတမ့ၢ်တၢ်ကီတၢ်ခဲဘၣ် သုဆိကမိၣ်ဘၣ်လီၤအံၤ, နီၢ်ကီၢ်န့ၣ် အတကဲတၢ်ကီတၢ်ခဲဘၣ် သုဆိကမိၣ်ကီခဲန့ၣ်လီၤ. ဒီးတဘျီတခီၣ်န့ၣ် အကဲလၢာ်ဂီၤတၢ်ဆၢကတီၢ် တဘျီတခီၣ်န့ၣ် အကဲတၢ်အခီပညီတအိၣ်ဘျုးတအိၣ်, ဒီးတဘျီတခီၣ်န့ၣ် နမ့ၢ်က့ၤ နသုဆိကမိၣ်တၢ်ကီတၢ်ခဲနီၤ လၢပှၤကညီ ပဝဲဒၣ်ပှၤကညီအကျါန့ၣ်အိၣ်အါမး. တဘျီလၢညါန့ၣ် ယတမၤန့ၢ်တၢ်သးခုကစီၣ်ဘၣ်ခါန့ၣ် တၢ်ခါယနၢ်တပၢၢ်ဘၣ်. တၢ်ကီခဲနီၢ်နီၢ်န့ၣ် ယနၢ်တပၢၢ်ဘၣ်. အဒိ အဒိ သုတဲဆါယၤ, သုကွၢ်တမုာ်ယၤ, သုသးဟ့ယၤ, သုဟးတဲအီၤယဂ့ၢ်. နီၢ်ကီၢ်န့ၣ် တၢ်ခါအံၤတမ့ၢ်တၢ်ကီတၢ်ခဲဘၣ်. ပှၤတနီၤနီၤဆိကမိၣ်တၢ်ကီတၢ်ခဲလီၤ, အိၣ်တမုာ်လီၤ. နီၢ်ကီၢ်န့ၣ် တမ့ၢ်တၢ်ကီတၢ်ခဲဘၣ်. အကဲဝဲဒၣ် နမ့ၢ်တဆိကမိၣ်လၢအကဲတၢ်ကီတၢ်ခဲဘၣ်မး အတကဲတၢ်ကီတၢ်ခဲဘၣ်. ဒ်လဲၣ်ဂ့ၤဒီး တၢ်လၢတၢ်ကီတၢ်ခဲနီၢ်နီၢ်န့ၣ် လၢပှၤအံၣ်စရ့လးဖိ ကစၢ်ယွၤသိၣ်လိဝဲဒၣ်ပှၤအံၣ်စရ့လးဖိတၢ်ကီတၢ်ခဲနီၢ်နီၢ်န့ၣ်, ဒ်သိးဒီး နမ့ၢ်ကွၢ်က့ၤလၢ အဝဲဒၣ် ဖဲလၢအဝဲသ့ၣ်လဲၤခီဂာ်ဝဲဒၣ်ပှၢ်မုၢ်ကနၢန့ၣ်မးနီၤ, အဝဲသ့ၣ်တအီၣ်ဘၣ်အီဘၣ်တၢ်ဘၣ် ကဒူးကဒ့ၣ်တၢ် ဆိကမိၣ်လၢတၢ်ကီတၢ်ခဲ, ဒီးန့ၣ် အဝဲသ့ၣ်ကဒူးကဒ့ၣ်လၢစီၤမိၤၡ့အလိၤ, ဒီးဆိကမိၣ်လၢတၢ်ကီတၢ်ခဲ, ဒီးအဂၤတမံၤန့ၣ် အဝဲသ့ၣ် တဲဆါလိာ်သး ဒီးအဂၤတမံၤန့ၣ် လၢခံန့ၣ် ကဲထီၣ်က့ၤတၢ်မၤသံသကိးလီၤ မၤသံလိာ်သး ဒီးအဂၤတမံၤန့ၣ် တၢ်ခီပညီန့ၣ် တၢ်အၢတၢ်သီနုာ်လီၤက့ၤလၢအဝဲသ့ၣ်အပူၤ, လီၤဆီဒၣ်တၢ် အဝဲတၢ်ဒဲးဘးသ့ၣ်တဖၣ် အကျဲဘိဘိ ဒီး တၢ်ကီခဲဒိၣ်ကတၢၢ်န့ၣ် အဝဲလၢအံၣ်စရ့လးဖိလဲၤခီဖျိဝဲန့ၣ် ပသ့ၣ်ညါက့ၤန့ၣ်မ့ၢ်ဝဲဒၣ် တၢ်လၢအကမၤဟးဂီၤ ပှၤအံၣ်စရ့လးဖိန့ၣ် မ့ၢ်တၢ်ကီတၢ်ခဲဒိၣ်ကတၢၢ်လီၤ. အဃိဒီး အါစုအါဘျီန့ၣ် လၢသုတၢ်အိၣ်မူပူၤန့ၣ် တၢ်တခါအံၤအတမ့ၢ်တၢ်ကီတၢ်ခဲဘၣ်, ဒီးသုပာ်လၢတၢ်ကီတၢ်ခဲအဃိဒီး အထုးသုတၢ်အိၣ်မူမး. နီၢ်ကီၢ်န့ၣ် နသုမ့ၢ်အိၣ်ဒီးတၢ်သးခုကစီၣ်န့ၣ် တၢ်ကီခဲဒိၣ်ကတၢၢ်န့ၣ်မ့ၢ် မုၣ်ကီၤလံၢ်လီၤ. တၢ်ကီခဲဒိၣ်ကတၢၢ်န့ၣ်မ့ၢ်ဝဲဒၣ် နီၢ်သးတၢ်ကီတၢ်ခဲလီၤ. သုကစၢ်နီၢ်သးတၢ်ကီတၢ်ခဲလီၤ. တမ့ၢ်ပှၤဂၤဘၣ်. ဒ်သိးမဟါက ပမၤလိဝဲဒၣ်တၢ်ထုကဖၣ်အဂ့ၢ်မဟါကသုနီၣ်ဘၣ်န့ၣ် အဝဲ ပှၤအံၣ်စရ့လးဖိသ့ၣ်ညါလီၤက့ၤအသးလၢ တၢ်တခါအံၤ အတကဲပှၤဂၤတၢ်ကမၣ်မး ကဲပစၢ်ကတၢ်ကမၣ်လီၤမး အဃိဒီး ပကဘၣ်ပီၢ်ယၢ်လီၤက့ၤသးဒီး ပကဘၣ်ဃၣ်က့ၤသးဆူယွၤဒီးယွၤကဒိကနၣ်ပှၤမး. အဃိဒီးအဝဲသ့ၣ်ဘါထုကဖၣ်ဒီးဃၣ်က့ၤသး. အဃိဒီးတၢ်ဟးဂူာ်ဟးဂီၤလၢကဘၣ်နၤ ဒီးနဃၣ်က့ၤနသးန့ၣ် အဝဲန့ၣ်မ့ၢ်တၢ်ကီတၢ်ခဲလၢနထံၣ်အီၤလီၤ. ပှၤတနီၤနီၤ အတမ့ၢ်တၢ်ကီတၢ်ခဲဘၣ် ဟးထံၣ်ဝဲ ဒီး ခီပညီန့ၣ် ကဒူးကဒ့ၣ်တၢ်အ့န့ၢ်တၢ် တၢ်တကျါန့ၣ် တမ့ၢ် နမ့ၢ်ထံၣ်တၢ်ကီတၢ်ခဲလၢ တၢ်လၢအကဟဲမၤဟးဂီၤသုနီၢ်နီၢ်န့ၣ်မ့ၢ်မနုၤလဲၣ်. အတၢ်ကီတၢ်ခဲဝဲန့ၣ် ယတဲ တၢ်ခါမ့ၢ်နၢ်ပှၤဒီးဘၣ်ဖျၢၣ်အါတလၢ တၢ်လၢအကမၤဟးဂီၤသုန့ၣ် မ့ၢ်မနုၤလဲၣ်န့ၣ် တၢ်တခါန့ၣ် ကဲတၢ်ကီတၢ်ခဲ အဃိန့ၣ် ယဲဒၣ်ယထံၣ်လၢတၢ်လၢကမၤဟးဂီၤပှၤန့ၣ် မ့ၢ်မနုၤလဲၣ်, နီၢ်သးလီၤ. နီၢ်သးတၢ်ဒုးကိးမုၢ်နံၤန့ၣ်လီၤ. နီၢ်သးတၢ်ဒုး ဒိၣ်ကတၢၢ်န့ၣ်မုၣ်ကီၤလံၢ်လီၤ. ဒိၣ်ကတၢၢ်န့ၣ် တၢ်တသ့ၣ်ညါယွၤ, တၢ်လီၤဖးဒီးယွၤ, ဒီးအဒိၣ်ကတၢၢ်န့ၣ် မ့ၢ်ဒၣ် ပတသ့ၣ်ညါယွၤကလုၢ်ကထါဘၣ်. ကဲ, တဟါညါဒ်န့ၣ် ယအဲၣ်ဒိးတဲန့ၣ် တၢ်တခါဒ်န့ၣ် ယအဲၣ်ဒိးလၢသုကပာ်သူၣ်ပာ်သး, ပှၤအါဂၤန့ၣ်ဘၣ်ကီဘၣ်ခဲခီဖျိလၢတၢ်ဆိကမိၣ်လီၤ. ဒီးတနီၤနီၤန့ၣ်မ့ၢ်လဲၣ်, ဘၣ်ယိၣ်တၢ်နုာ်လီၤခီဖျိလၢ တၢ်ကီခဲန့ၣ် အဝဲအတမ့ၢ်တၢ်ကီခဲဘၣ်န့ၣ် အဝဲတဲက့ၤလၢအကဲထီၣ်ဒုးကဲထီၣ်က့ၤလၢတၢ်ကီတၢ်ခဲ, အမ့ၢ်တၢ်ကီတၢ်ခဲ, ဝဲလံလီၤတဲဝဲ. ကဲ, အဃိန့ၣ် ပလိၣ်ဘၣ်တၢ်ထုကဖၣ်နီၢ်နီၢ်လီၤ. ပလိၣ်ဘၣ်ထုကဖၣ်လီၤ. ဖံလံးပံး ဆၢဒိၣ် 4 ဆၢဖိ 6, 7 တဲဝဲ, တၢ်လၢဖံလံးပံးန့ၣ် ဆၢဒိၣ် 4 န့ၣ် စီၤပီလူးမ့ၢ်ပှၤတဂၤလၢ အကွၢ်ဆၢၣ်မဲာ်တၢ်ကီတၢ်ခဲ ဒိၣ်မ့ၢ်နၤယၤန့ၣ် အဝဲတဲတၢ်သးခုကစီၣ် ပှၤပူနုာ်လီၤလၢဃိာ်ပူၤ, အဝဲတဲတၢ်သးခုကစီၣ် ပှၤဘၣ်အိၣ်ဃိာ်ပူၤ, ဒီးတၢ်လၢအဝဲထံၣ်ဝဲန့ၣ် ပှၤပူနုာ်လီၤလၢဃိာ်ပူၤန့ၣ် အတမ့ၢ်တၢ်ကီတၢ်ခဲဘၣ်. လၢပှၤလၢအပၢနုာ်လၢအဃိာ်ပူၤတဖၣ်အံၤ တၢ်ဟးဂီၤကဟဲဘၣ်အဝဲသ့ၣ်န့ၣ် စီၤပီလူးတဲ တၢ်ဝဲန့ၣ်တၢ်ကီတၢ်ခဲလီၤ. အဃိဒီးယဘၣ်ကတိၤတၢ်သးခုကစီၣ်လီၤ. နၢ်ပၢၢ် တၢ်ဟးဂူာ်ဟးဂီၤလၢကဘၣ်ဝဲဒၣ် ပှၤလၢအဟးပၢနုာ်လီၤအီၤလၢဃိာ်ပူၤတဖၣ်န့ၣ် အဃိန့ၣ် တၢ်ဝဲန့ၣ်မ့ၢ်တၢ်ကီတၢ်ခဲဒိၣ်ကတၢၢ်လီၤ. မ့မ့ၢ်လၢပှၤပၢနုာ်လီၤလၢဃိာ်ပူၤ တၢ်ဆူးတၢ်ဆါဘၣ်အီၤ တၢ်ကျါန့ၣ် အဝဲတပာ်လၢတၢ်ကီတၢ်ခဲဘၣ်. အဝဲပာ်လၢတၢ်ကီတၢ်ခဲလၢအကဟဲဘၣ်ဟးဂီၤ အကမၤဟးဂီၤပှၤကလုာ်တဖၣ်န့ၣ် အဃိဒီး တၢ်ဝဲန့ၣ်တၢ်ကီတၢ်ခဲ အဃိဒီးပလိၣ်ဘၣ်တၢ်ထုကဖၣ်လီၤ. စီၤပီလူး ဟ့ၣ်ဂံၢ်ဟ့ၣ်ဘါဝဲ တၢ်အိၣ်ဖှိၣ်ဖိ ပှၤဖံလံးပံးဖိ တဲဒၣ် ဖဲလၢပမ့ၢ်ဘါထုကဖၣ်န့ၣ် တဲဒၣ် ပခိၣ်နူာ် ပခိၣ်နူာ်လၢ တၢ်အိၣ်လၢတဂ့ၤဘၣ်တဖၣ် တၢ်လၢပခိၣ်နူာ်န့ၣ် မ့ၢ်တၢ်အရ့ဒိၣ်မး ဒီးပမၤလိလၢညါတဘျီသုနီၣ်ဘၣ်ဒီးတဲဘၣ် တၢ်လၢခိၣ်နူာ်န့ၣ် အမၤတၢ်မနုၤလဲၣ် ပသ့ၣ်ညါ အဆၢထီၣ်ပတၢ်သ့ၣ်ညါ, တၢ်လၢခိၣ်နူာ်န့ၣ် မၤတၢ်တဂၤမံၤဘၣ်, မၤတၢ် oxygen, အဆၢထီၣ်စလီၤပသွံၣ်သ့ၣ်, ဒီးပသး, အပခိၣ်နူာ်န့ၣ် oxygen မ့ၢ်တဘၣ်ဂီၢ်ဘၣ်န့ၣ် ပမိၢ်ပှၢ်န့ၣ်လၢအဂ့ၢ်လီၤလီၤ. သုမ့ၢ်တနာ်ယၤဘၣ်, တၢ်ထိၣ်သွံၣ်မ့ၢ်အိၣ်လၢသုအိၣ်န့ၣ်မးနီၤ, သုပာ်လီၤဝဲလၢသုစူၤလၢန့ၣ်, သုကသါဝဲယိယိနီၤ, ကသါနုာ်လီၤကလံၤယိယိ, ကသါထီၣ်ကလံၤယိယိန့ၣ် နခိၣ်နူာ်န့ၣ် အကလံၤကနုာ်လီၤမး oxygen ကနုာ်လီၤ. ဖဲလၢ oxygen နုာ်လီၤန့ၣ် နတၢ်သွံၣ်ထီၣ်တခါန့ၣ် အထီၣ်အလီၤတခါန့ၣ် အဂ့ၢ်ကဟဲဆူၣ်ဒီး ပှၤလၢအဘၣ်ယိၣ်တၢ်န့ၣ် အခိၣ်နူာ် oxygen ပတုာ်က့ၤအါမး. အဃိန့ၣ် တၢ်လၢနခိၣ်နူာ် oxygen မ့ၢ်ပတုာ်က့ၤလီၤန့ၣ် အမ့ၢ်တနုာ်လီၤအါတဂီၢ် နခိၣ်သၣ်ဃံမူၤလီၤလီၤ, နခိၣ်သၣ်ဃံအဘၣ်ယိၣ်လီၤ. အဃိဒီးပှၤလၢပှၤဘၣ်ယိၣ်တၢ်ရဲၣ်န့ၣ် အဟဲလီၤဘှံးဆိလၢအခိၣ်သၣ်ဃံ လီၤဘှံးဆိလၢအခိၣ်သၣ်ဃံဒ်စံးတၢ်လဲၣ် အခိၣ်မူၤနၢ်မူၤဟဲပၢၢ်ဒီး ပှၤလၢအဘၣ်ယိၣ်တၢ်န့ၣ်မး. အဃိန့ၣ် အမိၢ်ပှၢ်န့ၣ် လီၤလီၤ. အဃိန့ၣ် ဖဲလၢနဘါထုကဖၣ်န့ၣ် နခိၣ်နူာ်န့ၣ် ဖဲလၢနဘ့ၣ်လီၤမဲာ်န့ၣ် ဒီးနဘါထုကဖၣ်န့ၣ် အမၤစၢၤဒၣ်လဲာ်နခိၣ်နူာ်လီၤ. ကဲ, ပနီၢ်သး ပသး ဒ်သိးမုၢ်ကီၢ်န့ၣ် ပတဲန့ၣ် ပခိၣ်နူာ်ဒီးပသးန့ၣ် အဝဲမၤတၢ်လီၤ. အမၤတၢ်လီၤ. တၢ်လၢ ပမိၢ်ပှၢ်အစဲ ပမိၢ်ပှၢ်အစဲဒိၣ်ကတၢၢ်လၢပမိၢ်ပှၢ်အပူၤန့ၣ် မ့ၢ်မနုၤလဲၣ် သုသ့ၣ်ညါ. တၢ်လၢအရ့ဒိၣ်ကတၢၢ်လၢပမိၢ်ပှၢ်အပူၤသၢမံၤန့ၣ် မ့ၢ်မနုၤလဲၣ် သုသ့ၣ်ညါ. သးခိၣ်နူာ်လၢ သုတဲဘၣ်သၢခါန့ၣ် တၢ်သၢမံၤမ့ၢ်တအိၣ်ဘၣ်န့ၣ် တသ့ဘၣ်လီၤ. လၢသုခိၣ်နူာ်ပူၤန့ၣ် သးခိၣ်နူာ်တၢ်ဆိကမိၣ်, သးခိၣ်နူာ်တၢ်ဆိကမိၣ် ဘၣ်တဘၣ် တၢ ခိၣ်နူာ်, ခံန့ၣ်သး, သၢန့ၣ်ကလ့ၢ်. ဘၣ်မနုၤအဃိလဲၣ် တၢ်သၢခါအံၤန့ၣ် အဝဲဒၣ်အဘၣ်ဃးဒီးနသွံၣ်နထံမး. နခိၣ်နူာ်မ့ၢ်တဘၣ် အဝဲဒၣ် နကလံၤမ့ၢ်တနုာ်လီၤလၢနခိၣ်နူာ်ပူၤ oxygen မ့ၢ်တနုာ်လီၤနခိၣ်နူာ်ပူၤ အဝဲဆှၢထီၣ်ဆှၢလီၤသွံၣ်တဘၣ်ဂီၢ်ဘၣ်, ဒီးအဝဲ အခီပညီနတၢ်သ့ၣ်ညါသ့ၣ်တဖၣ်ဒီး အဝဲတဘၣ်ဂီၢ်လၢၤဘၣ်, ဒီးအခီပညီန့ၣ် န sense တၢ်ဆိကမိၣ်သ့ၣ်တဖၣ်ဒီးတဘၣ်ဂီၢ်လၢၤဘၣ်, ဒီး နသး နသးဖုမ့ၢ်တဘၣ်ဂီၢ်ဘၣ်, နသးန့ၣ် အဃိန့ၣ် တၢ်လၢ heart attack န့ၣ် လီၤပျံၤကတၢၢ်လၢတၢ်ဆါအကျါလီၤ. နသးတၢ်ဆါန့ၣ် အဃိန့ၣ် ပှၤလၢအဒိးန့ၢ်ဘၣ်သးတၢ်ဆါထီၣ်န့ၣ် ဒ်သိးဒီး ဘၣ်ပလီၢ်သးကိးဂၤဒဲးလီၤ. အဝဲန့ၣ် အသံမုၢ်နံၤမုၢ်သီန့ၣ် အခီပညီန့ၣ် အမၤသးဖဲဘိၣ်သးမၤသံလီၤန့ၣ် တၢ်လၢ heart attack န့ၣ်လီၤပျံၤမး, အပှၤလၢသးတၢ်ဆါအိၣ်ဝဲ ကဲခံမံၤတမံၤ အဝဲဒၣ် သၢမံၤတမံၤန့ၣ် ကလ့ၢ်, တၢ်လၢနကလ့ၢ်န့ၣ် လၢညါန့ၣ် ယတမ့ၢ်ပှၤစဲဖိဘၣ်, ယတမ့ၢ်စ့ၢ်ကီး doctor ဘၣ်, နာ်က့န့ၣ် ပှၤလၢအဘၣ်ကလ့ၢ်တၢ်ဆါထီၣ်န့ၣ် သုပလီၢ်သးကွၢ် မ့ၢ်ပာ်သူၣ်ပာ်သးကွၢ် တၢ်လၢကလ့ၢ်န့ၣ် အမ့ၢ်တအိၣ်လီၤဘၣ်န့ၣ် နသံလီၤ. သးန့ၣ် မ့ၢ်တအိၣ်လီၤဘၣ်နသံလီၤ. နခိၣ်နူာ်မ့ၢ်တအိၣ်လီၤဘၣ်နသံလီၤ. အဃိန့ၣ် ပှၤလၢ ပသူၣ်န့ၣ် အမ့ၢ်တအိၣ်လီၤဘၣ်န့ၣ် ပမူသ့လဲၣ် အမ့ၢ်တကပၤန့ၣ်မး ယဲယထံၣ်ဘၣ်ပှၤတဂၤ အဝဲအီသံးအါတလၢ အသူၣ်တကပၤတဂ့ၤလၢၤဘၣ် အဝဲတကပၤဂ့ၤ နာ်က့ အဝဲမူဒံး ပှၤတနီၤနီၤလၢအကလ့ၢ်ဘၣ်ဒိလီၤန့ၣ် အတမူလၢၤဘၣ်. အဃိဒီး တၢ်လၢနကလ့ၢ်န့ၣ် အဒိးသန့ၤသးနအီထံအီနိ မ့ၢ်အါမး, ဒီးအဂၤတမံၤဘၣ်ဂီၢ်မး, ဒီးအဂၤတမံၤန့ၣ် တၢ်အိၣ်လၢနပူၤတဖၣ် တၢ်ဘၣ်အၢဘၣ်သီတဖၣ်န့ၣ် အဝဲမ့ၢ်တဟးထီၣ်ဘၣ်န့ၣ် အဝဲကဲထီၣ်ကဒါ အဝဲဘၣ်ဒိနကလ့ၢ်မး. အဒီးသုအီၣ်တၢ်အီတၢ် သုမ့ၢ်တအ့ၣ်ဆါမ့ၢ်ယံာ်ထီၣ်န့ၣ် အကဲဘၣ်ဒိက့ၤသုကလ့ၢ်ယံာ်. အဒီးသုမ့ၢ်တအီထံအီနိဘၣ် အတၢ်ကျါန့ၣ် ဟဲဘၣ်ဒိသုကလ့ၢ်အဃိဒီး တၢ်ကလ့ၢ်တၢ်ကျါန့ၣ် တၢ်လၢကလ့ၢ်န့ၣ် အမၤတၢ်ဝဲန့ၣ် အပှဲၤက့ၤတၢ်တဂ့ၤဘၣ်ဒီး အဝဲတၢၢ်က့ၤမး, ကလ့ၢ်န့ၣ် အဝဲမၤစၢၤဝဲ. အဃိန့ၣ် ယတဲပၠးသုတစဲးဖိ, နာ်က့န့ၣ်သရၣ် နမ့ၢ်အဲၣ်ဒိးဒီသဒၢဝဲဒၣ်နခိၣ်နူာ်တၢ်ဆါ, နမ့ၢ်အဲၣ်ဒိးဒီသဒၢဝဲဒၣ်နနီၢ်သး, ခီမ့ၢ်နသးတၢ်ဆါ, ဒီးနမ့ၢ်အဲၣ်ဒိးဒီသဒၢဝဲဒၣ်နကလ့ၢ်န့ၣ် ဘါထုကဖၣ်. တၢ်တခါအံၤန့ၣ် ပှၤစံးဖိတူၢ်လိာ်ဝဲလီၤ. တၢ်ထုကဖၣ် မ့ၢ်တၢ်လၢအမၤဝဲသ့လီၤ. အဃိန့ၣ်သရၣ် တၢ်လၢအဟဲနုာ်လီၤလၢနခိၣ်နူာ်ပူၤန့ၣ် အဝဲကနုာ်လီၤလၢနသးပူၤ. တၢ်လၢအဝဲနုာ်လီၤလၢနသးပူၤန့ၣ် အကအိၣ်တ့ၢ်လီၤထူလီၤယိာ် အဒိ ကဲ တချုးသုမံဘၣ်နီၤ, တချုးသုမံဘၣ် သုကွၢ်ဘၣ် အဝဲဒၣ် Facebook န့ၣ် ဒီး ကွၢ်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  အဝဲအိၣ်တ့ၢ်လၢနခိၣ်နူာ်ပူၤ အိၣ်တ့ၢ် မုၢ်ဝါထီၣ်နဂဲၤဆၢထၢၣ်လၢနဘၣ်သးကွၢ်လီၤ. ဘၣ်မနုၤလဲၣ် တၢ်တခါအံၤန့ၣ် အကဲဝဲဒၣ် အအိၣ်ကွဲးသးလၢနခိၣ်နူာ်ပူၤ နၢ်ဘၣ် အဃိဒီးနခိၣ်နူာ်န့ၣ် မ့ၢ်တၢ်လၢ အဖီၣ်န့ၢ်တၢ်သ့မး နခိၣ်နူာ်န့ၣ် အဃိဒီး ယအဲၣ်ဒိးလၢ ပကမၤမူက့ၤပခိၣ်နူာ်ခီဖျိလၢတၢ် အဝဲန့ၣ်ကဲ အဃိန့ၣ် ပနီၢ်ခိ တၢ်သၢမံၤမ့ၢ်ဂ့ၤန့ၣ် ပနီၢ်ခိကဂ့ၤဝဲလီၤ. နခိၣ်နူာ်မ့ၢ်ဘၣ်ဂီၢ် နသးမ့ၢ်ဘၣ်ဂီၢ် လၢခီပညီန့ၣ် နတၢ်အိၣ်မူလီၤ အမ့ၢ်ဘၣ်ဂီၢ်န့ၣ် တဒၣ်နနီၢ်ခိန့ၣ်ကဘၣ်ဂီၢ်, ကဲ ပမဲာ်ချံဒၣ်လဲာ်ကဘၣ်ဂီၢ်လီၤ. အါစုအါဘျီနမဲာ်ချံတၢ်ကွၢ်တၢ်ထံၣ်မ့ၢ်တဘၣ်ဂီၢ်ဘၣ်န့ၣ် နုာ်လီၤနခိၣ်နူာ်ပူၤလီၤ, နုာ်လီၤခိၣ်နူာ်ပူၤလီၤ, နုာ်လီၤလၢနသးပူၤ, နုာ်လီၤလၢနသးပူၤဒီး အဝဲအိၣ်လီၤကွဲးသးလီၤထူလီၤယိာ်, ဒီးအဝဲဆီတလဲက့ၤနနီၢ်ခိလီၤ, ဒီးအဝဲဆီတလဲက့ၤနတၢ်ထံၣ်လီၤ. အဝဲန့ၣ် ကဲ နီၢ်သးတၢ်အိၣ်သး သုဘါထုကဖၣ်ဝဲ, သုနီၢ်သးတၢ်အိၣ်သးကဆီတလဲနီၢ်ကီၢ်လီၤ. အဝဲန့ၣ်ယတဲဘူၣ်, အဃိန့ၣ် အဝဲတံၤသးဘ့ၣ်လီၤခိၣ်နူာ်လံ ဆိကမိၣ်မ့ၢ်လီၤဘှံးထီၣ်လံ, တံၤသး ခိၣ်နူာ်လီၤဘှံးထီၣ်လံ, ကဲ ဘါထုကဖၣ်, သုမ့ၢ်အဲၣ်ဒိးလၢ သုနီၢ်သးတၢ်အိၣ်သးန့ၣ် ကဘၣ်ဂီၢ်န့ၣ် ဘါထုကဖၣ်ယိယိ, ကဲပနီၢ်ခိ, လၢပနီၢ်ခိအဂီၢ်န့ၣ် ကသါထီၣ်ကသါလီၤယိယိ, အဂၤတမံၤန့ၣ် တၢ်ဆီတလဲကမၤသးလီၤ, တၢ်ဆီတလဲကမၤသး ယတဲ ယပလၢၢ်ဘၣ်တဘျီဘျီ ယနီၢ်ကစၢ်ဒၣ် လၢညါန့ၣ် ယတၢ်ဆိကမိၣ်အဝဲမ့ၢ်နုာ်လီၤန့ၣ် ပှၤယခိၣ်နူာ် အဝဲလီၤဘှံးလီၤ ယသးဃၢထီၣ်လီၤ နီၢ်ခိန့ၣ်လီၤလီၤန့ၣ် မၤတၢ်တမုာ်နီတမံၤလီၤ, မၤတၢ်တမုာ်နီတမံၤလီၤလၢန့ၣ် အဂံၢ်စံးဘၣ်စၢ်လီၤ, လၢခံလီၤန့ၣ် ဟ့ၣ် တၢ်လၢယဘၣ်မၤသီထီၣ်က့ၤန့ၣ် မ့ၢ်တၢ်ထုကဖၣ်လီၤ, ယမၤသီထီၣ်ကွၢ်, တၢ်လၢနမၤသီထီၣ်ယွၤကလုၢ်ကထါနနာ်အီၤနီၢ်ကီၢ်လီၤ နဘါထုကဖၣ်န့ၣ် အကဒုးမူတၢ်သ့ၣ်တဖၣ်လီၤ, တလံၣ်သုဘၣ်, သုခိၣ်နူာ်ဒၣ်လဲာ်န့ၣ် အကဂံၢ်ကဆူၣ်ဒီး အခဲအံၤန့ၣ် ဘၣ်မနုၤလၢ ပှၤကညီတဖၣ်န့ၣ် အ motivation တအိၣ်လၢၤဘၣ်လဲၣ်. ဘၣ်မနုၤပှၤကညီတဖၣ် တၢ်သူၣ်ဆူၣ်သးဂဲၤလၢတၢ်ဘၣ်အမ့ၢ်အတီအဂ့ၤတအိၣ်လၢၤဘၣ်လဲၣ်. ခီဖျိလၢမနုၤလဲၣ် တၢ်တဂ့ၤဘၣ်တဖၣ် တၢ်ဆိကမိၣ်တဂ့ၤတဖၣ် ဟဲနုာ်လီၤအါမး, အဃိဒီး အဟဲမၤ ဟဲနုာ်လီၤလၢခိၣ်နူာ်ပူၤ ဟဲနုာ်လီၤလၢသးပူၤဒီး ကဲထီၣ်က့ၤတၢ်အထူအယိာ်လၢအဝဲသ့ၣ်တၢ်အိၣ်မူပူၤ, အဃိဒီးနီၢ်ခိဆီတလဲ တၢ်ထံၣ်ဆီတလဲ, အဃိန့ၣ် ဘါထုကဖၣ် ဘါထုကဖၣ်ယိယိ, ဘါထုကဖၣ်ယိယိန့ၣ် ပှၤယဘိၣ်သး က့ၤအိၣ်ဒီး အိၣ်လၢသုကပၤဒီး ပျးသုနၤ, တၢ်လၢ ကသါနုာ်လီၤကလံၤ, ဖဲလၢကသါလီၤကနုာ်လီၤကလံၤကတီၢ်န့ၣ် နဟၢဖၢန့ၣ် ကဘၣ်ဟဲဒိၣ်ထီၣ်မး, အဝဲန့ၣ် သါနုာ်လီၤ 6 စဲးကး, ဖီၣ်ဃာ်ဒီး 3 စဲးကး 4 စဲးကးဒီး ဘျီန့ၣ် ပျၢ်လီၤဒၣ်က့ၤ 6 စဲးကးဒီး အဝဲန့ၣ် ကနုာ်လီၤလၢနခိၣ်နူာ်ပူၤဒီး နပျၢ်လၢ ဒီးတၢ်တဂ့ၤတဖၣ်န့ၣ် ပကဟးထီၣ်ခဲလၢာ်, နမၤဝဲတနံၤန့ၣ် နမ့ၢ်မၤအါထဲလၢတနံၤမံးနံး 10 ဧါ တနံၤ 5 မံးနံးဧါ, နနီၢ်ခိန့ၣ် ဒီတနံၤကျါတလီၤဘှံးဘၣ်, နီၢ်ခိဒီတနံၤကျါ. အဃိန့ၣ် တဘျီဃီပပၢထီၣ်ပကသးတကျိၤဘၣ်, ပၢထီၣ်လီၤဖီၣ်အဖိဧါ မ့တမ့ၢ်ဧါ ပၢထီၣ်, အဝဲဒီတနံၤန့ၣ်လီၤဘှံး, ဒီတနံၤန့ၣ်ခိၣ်နူာ်ပံာ်ပိာ်ဒီတနံၤ. အဃိန့ၣ် နသုမၤကွၢ်သုမ့ၢ်တနာ်, အဃိန့ၣ် ယဲဒၣ်ယမၤ ယပလၢၢ်ဘၣ်မးလီၤတခါ, ဒီးဖဲလၢတၢ်သူၣ်ဒိၣ်သးဖျိးမ့ၢ်ဟဲနုာ်လီၤန့ၣ်, တၢ်ကိၢ်တၢ်ဂီၤဟဲနုာ်လီၤ, တၢ်ဆိကမိၣ်ဟဲနုာ်လီၤ, သးဟးဂီၤလီၤ, သးပံာ်ပိာ်လီၤ, တၢ်ဆိကမိၣ်တဘၣ်ဂီၢ်လီၤ. အဃိန့ၣ် ဖဲဘါထုကဖၣ်န့ၣ် အဝဲဂၢၢ်လီၤခဲလၢာ်, အသ့လီၤဒီတခါ. အဃိန့ၣ် ယၤန့ၣ် တၢ်ထုကဖၣ်န့ၣ် လၢယပလၢၢ်ဘၣ်န့ၣ် အဒုးမူယၤတစှၤဘျီဘၣ်. ဒုးမူယၤ ဒုးမူယၤထီဘိလီၤမး, မ့ၢ်တဲတစှၤဘျီတခါ. ဘၣ်ဘျီဘျီမ့ၢ်ပှံၢ်တၢ်န့ၣ် သးဖျၢၣ်န့ၣ် ဟဲထိၣ်တူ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  ဘါထုကဖၣ်လီၤဝဲလီၤ, ဒီးအိၣ်ကပၤလီၤ. ယကန့ၣ်ဧါ ပှၤတနီၤတဲတဘၣ်ဘၣ်, မ့ၢ်ပှံၢ်တၢ်ဒီး မၤဒ်လဲၣ်ဒီး ပှၤတနီၤနီၤဒီး တပယူၤနီၣ်ဒိယူၤ ဒီးသးပ့ၤနီၣ်ဘါထုကဖၣ်ဒီး ဒီးအဝဲဒၣ် ပှံၢ်တၢ်န့ၣ် phone သ့ၣ်ဖး, အဝဲ computer သ့ၣ်ဖး, ဒီးမ့ၢ်ဆိကမိၣ်တၢ်ကီခဲမ့ၢ်နုာ်လီၤန့ၣ် မၤတၢ်တမုာ်နီတမံၤလီၤ, လၢကန့ၣ်ဒီးအိၣ်တနီၤလီၤ. အဃိန့ၣ် တၢ်ထုကဖၣ်မၤဘျါတၢ်, တၢ်ထုကဖၣ်မၤဘျါတၢ်အဆၢကတီၢ်. ကဲ, ယအဲၣ်ဒိးလၢ မ့ၢ်သုအိၣ်ယၤတဲတဘၣ်ဘၣ်, သုကျဲၤ သိၣ်လိသုတၢ်ထုကဖၣ်ဖးယံာ်လံ, ဒီးမ့ၢ်သုမၤတဂၤဂၤယၤတဲတဘၣ်ဘၣ်, နတဲပျးသုလဲၣ်လၢ ကွဲးလီၤတၢ်ထုကဖၣ် တနံၣ်တီၢ်ပူၤန့ၣ် သုဘါထုကဖၣ်လၢကဟဲလၢထီၣ်ပှဲၤထီၣ် သုအဲၣ်ဒိးဘါထုကဖၣ်မနုၤ. မ့တမ့ၢ်န့ၣ် အဆိကတၢၢ်န့ၣ် တစိၤသးလၢသုတၢ်အိၣ်မူပူၤန့ၣ် သုအဲၣ်ဒိးမၤမနုၤလဲၣ်. အဲၣ်ဒိးဘါထုကဖၣ် ခီပညီန့ၣ် သုတၢ်ထုကဖၣ်ခိၣ်တီလၢတစိၤသးလၢသုတၢ်အိၣ်မူပူၤမ့ၢ်မနုၤလဲၣ်. ခံထံၣ်လီၤ. တၢ်န့ၣ် တစိၤသးလၢသုတၢ်အိၣ်မူပူၤန့ၣ် သုဘါထုကဖၣ်ဒ်လဲၣ်. အဝဲကလၢပှဲၤထီၣ်ဒ်သုဘါထုကဖၣ်အသိး ခံန့ၣ် တနံၣ်ဘၣ်တနံၣ်သုဘါထုကဖၣ်ဒ်လဲၣ်. ဆၢတနံၣ်ညါအံၤန့ၣ် ယအဲၣ်ဒိးဘါထုကဖၣ်ဒ်လဲၣ်. ပှၤတနီၤနီၤန့ၣ် အမၤဝဲဒ်န့ၣ်အဃိ အတၢ်အိၣ်မူန့ၣ်လၢထီၣ်ပှဲၤထီၣ်, အမၤတၢ်လၢထီၣ်ပှဲၤထီၣ် အဂံၢ်ဘါအိၣ် အစိကမီၤအိၣ်. နမ့ၢ်ယတနံၤညါ ယတတဲတၢ်အါဘၣ်, ယကတဲထွဲက့ၤစီၤပီလူးတၢ်ကတိၤဖျၢၣ်လီၤ. ဖဲလၢသုဘါထုကဖၣ်တၢ်န့ၣ် ဆိကမိၣ်မ့ၢ်ထံၣ်နီၤတၢ်တဖျၢၣ်, သုဆိကမိၣ်မ့ၢ်ထံၣ်နီၤ, သုတဘၣ်ယိၣ်တၢ်နီတမံၤတဂ့ၤ, မ့မ့ၢ်လၢတၢ်ကိးမံၤဒဲးန့ၣ် မနုၤလဲၣ်, လၢတၢ်ထုကဖၣ် ဒီးဃ့ကညးကစၢ်ယွၤအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်. ပှၤလၢအသးကိၢ်သးဂီၤတၢ်ရဲၣ်န့ၣ် တဘျီတခီၣ်န့ၣ် အကဘၣ်စံးဘျုးယွၤန့ၣ် အတစံးဘျုးဘၣ်. ကစၢ်ယွၤဟ့ၣ်ယၤတၢ်ဝဲ, ကစၢ်ယွၤဟ့ၣ်ယၤတၢ်ဝဲ, တၢ်ဝဲ, ကစၢ်ယွၤဟ့ၣ်, ဟ့ၣ်, ဟ့ၣ်, လီၤမး, ဘၣ်စံးဘျုးကစၢ်ယွၤအလီၢ်ဒီးတအိၣ်လၢၤဘၣ်. အဃိန့ၣ် အခံကျဲခံဘိတဘိန့ၣ် မၤလိသ့ထီၣ်သုသးလၢ grateful heart, thanksgiving heart, ခီမ့ၢ် သးလၢစံးဘျုးစံးဖှိၣ်တၢ်, တၢ်ကီခဲတခါမၤသးအ့ၣ်, တၢ်ကီခဲတခါအံၤ ကစၢ်ယွၤအတၢ်တိာ်အိၣ်မုာ်တခါ, ယွၤဧၢတၢ်ဘျုးလီၤ. ဒီးတၢ်ကီခဲတခါအံၤအပူၤ နအဲၣ်ဒိးလၢယကနၢ်ပၢၢ်မနုၤလဲၣ်, နအဲၣ်ဒိးလၢယကထံၣ်မနုၤလဲၣ်, ကစၢ်ယွၤဧၢ လီၣ်ဖျါထီၣ်နတၢ်စံးဆၢ. ယထံၣ်ဘၣ်ပှၤအါမးလၢသုကျါတနီၤနီၤ တၢ်ကီခဲမ့ၢ်ဘၣ်လီၤလၢတၢ်ကွံာ်တၢ်, တၢ်ကီခဲမ့ၢ်ဘၣ်လီၤန့ၣ် တကနၢ်ဟူတၢ်လီၤ, တၢ်ကီခဲမ့ၢ်ဘၣ်လီၤ, နမ့ၢ်ဂ့ၤန့ၣ် သုကဘၣ်စံးဘျုးတၢ်ဒီးသံကွၢ်ယွၤဧၢ, တၢ်တခါအံၤ နတၢ်တိာ်မနုၤလဲၣ်. ဘိးဘၣ်သ့ၣ်ညါယွၤလၢ ခီမ့ၢ်ဘိးဘၣ်သ့ၣ်ညါယွၤစံးတၢ်န့ၣ် ဆဲးကျိးဒီးကစၢ်ယွၤ ကဲ, ဒီးယွၤတၢ်အဲၣ်ဒိးလၢဒိၣ်န့ၢ်ယိာ်န့ၣ်သရၣ် ဒီးအတၢ်ဃူတၢ်ဖိး, တၢ်လၢနဘါထုကဖၣ်န့ၣ် ဒ်သိးမုၢ်ကီၢ်ယတဲန့ၣ်, နတၢ် နကန့ၢ်ဘၣ်တၢ်ဃူတၢ်ဖိးလၢယွၤတမံၤ, ဒီးလၢအကမၤဃူမၤဖိးနခိၣ်နူာ်, အကမၤဃူမၤဖိးဝဲဒၣ်နသး, အကမၤဃူမၤဖိးဝဲဒၣ်နတၢ်ဆိကမိၣ်, အဝဲန့ၣ် နမ့ၢ်ဘါထုကဖၣ်န့ၣ်, နတၢ်နၢ်ပၢၢ်တဖၣ်န့ၣ် ကဟဲအါထီၣ်တခါတခါတခါ, ဒီးတၢ်လၢအကပၢၤနသးဒီး ယွၤဆိကမိၣ်လၢထးကမၤတၢ်, ဒီးနတၢ်ဆိကမိၣ်ဒီးကပှဲၤ, ခီပညီန့ၣ် နမ့ၢ်ဆီတလဲနတၢ်ဆိကမိၣ်န့ၣ် အဝဲန့ၣ်အမၤသးသ့နီၤ. အဃိန့ၣ်တနံၤညါအံၤန့ၣ် ယအဲၣ်ဒိးတဲလၢ တၢ်တထံၣ်လီၤ, ဝံသးစူၤ, ဝံသးစူၤ အဝဲဒၣ်ဖိနူကဖးန့ၣ် လၢခံကတၢၢ်လီၤ. မၤကူး ဆၢဒိၣ် 11 ဆၢဖိ 24, မၤသးဒ်န့ၣ်ဒီး ယစံးဘၣ်သု, ဖဲဒၣ်သုဃ့ဘါထုကဖၣ်ဒီး ဃ့တၢ်တဖၣ်ခဲလၢာ်န့ၣ် နာ်လၢသုဒိးန့ၢ်အီၤတက့ၢ်, ဒီးကကဲထီၣ်န့ၢ်သုဂီၢ်လီၤ. ဒီးတုၤသုဆၢထၢၣ်ဘါထုကဖၣ်တၢ်န့ၣ်ဒီး, သုမ့ၢ်ပာ်ကမၣ်လၢပှၤဂၤအလိၤဒီး, ပျၢ်အီၤဒ်သိးသုပၢ်အိၣ်လၢမူခိၣ်ကပျၢ်ကွံာ်သုလီၤကမၣ်တၢ်စ့ၢ်ကီးတက့ၢ်. အဲၣ်ဒိးတဲဝဲန့ၣ်, တၢ်န့ၣ် တဲဒၣ်ဖဲနဘါထုကဖၣ်န့ၣ် အတဲဝဲဒ်လဲၣ်, နာ်ဝဲဧါ, ဖဲနဃ့ဘါထုကဖၣ်န့ၣ် နာ်, နာ် တၢ်တဖျၢၣ်နာ်တဲဝဲ, လၢနကဒိးန့ၢ်အီၤ, နာ်အီၤပှၤကတၢၢ်, ဖဲနဘါထုကဖၣ်န့ၣ်, ဒီးအကကဲထီၣ်လၢနဂီၢ်လီၤ, နမ့ၢ်ဘါထုကဖၣ်န့ၣ်. အဃိန့ၣ်, ဒီးဂၤတမံၤန့ၣ်သရၣ်, တၢ်လၢတၢ်ကတိၤတဖျၢၣ်အံၤန့ၣ် အဲၣ်ဒိးတဲဝဲဒၣ် သုတဆၢ, ဖဲလၢသုဆၢထၢၣ်ဘါထုကဖၣ်တၢ်န့ၣ် သုကဘၣ်ပျၢ်ပှၤဂၤတၢ်ကမၣ်. အဲၣ်ဒိးတဲဂၤတမံၤန့ၣ်သရၣ်, ဖဲသုဆၢထၢၣ်ဘါထုကဖၣ်တၢ်န့ၣ် မၤပံာ်ပိာ်သုခိၣ်နူာ်လီၤတၢ်ဂၤနီတမံၤ ပာ်ထီၣ်တၢ်နာ်နီၢ်နီၢ်ဒီးဘါထုကဖၣ်, ဒီးနာ်လၢအကကဲထီၣ်လၢသုဂီၢ်ဒီးဘါထုကဖၣ်. ယအဲၣ်ဒိးလၢ တၢ်လၢပတဲသကိးလၢညါ ဘၣ်ဃးတၢ်ထုကဖၣ်, ဒီးသုမ့ၢ်ဘါထုကဖၣ်လၢအဂုၤအဂၤန့ၣ် သ့မး, တၢ်စီစီ မဟါကပမၤလိဝဲဒၣ် တၢ်လၢ စီၤၡမူၤအ့လးအမိၢ်န့ၣ် အဘါထုကဖၣ်ဒီးတမ့ၢ်ဘၣ်, တမ့ၢ်ဘၣ်, အတဘါထုကဖၣ်ဘၣ် တန့ၢ်ဖိဘၣ်ဒီးတမ့ၢ်ဘၣ်, အဝဲဘါထုကဖၣ် အတန့ၢ်ဖိဘၣ်. ခီဖျိလၢအဘါထုကဖၣ်တၢ်န့ၣ် ဘါထုကဖၣ်တၢ်လၢပှၤကညီတခီ, တၢ်လၢနီၢ်ခိတခီ, တၢ်လၢတၢ်ဖံးတၢ်ညၣ်တခီ, အါတလၢာ် လၢခံအဝဲဘါထုကဖၣ်က့ၤ အဝဲဆီတလဲက့ၤတၢ်ထုကဖၣ်, ကစၢ်ဧၢ နမ့ၢ်ဟ့ၣ်အဖိတဂၤအံၤဒီး အကဲကလုၢ်ထီၣ်သးလၢနတၢ်လၢနဂီၢ်ခဲလၢာ်လီၤ. ဖဲန့ၣ်ယွၤဒိကနၣ်တဘျီဃီလီၤ. အဃိန့ၣ် ဖဲလၢပဘါထုကဖၣ်န့ၣ်မ့ၢ်နီၤ, အဝဲသ့ၣ်နီၣ်ထီၣ်က့ၤ တမ့ၢ်တၢ်အဂၤဘၣ်, ဟံးဃာ်ဝဲဒၣ်ယွၤစိကမီၤလၢထး လၢပတဲပၠးသုတၢ်ဂံၢ်တၢ်ဘါယဲၢ်မံၤ, ဟံးဃာ်တၢ်ခါန့ၣ်, ဒီးဟံးဃာ်စ့ၢ်ကီး ထဲသၢဖျၢၣ်န့ၣ်, ထဲကစၢ်ယ့ၣ်ၡူးခရံာ်, ထဲကစၢ်ယွၤအဘီအမုၢ်, ထဲယွၤသးစီဆှံ, နာ် သုမ့ၢ်နာ်တၢ်ဝဲန့ၣ် အကလၢထီၣ်ပှဲၤထီၣ်လၢသုတၢ်အိၣ်မူပူၤလီၤ. ဒီးဖဲလၢသုဘါထုကဖၣ်, အခဲအံၤန့ၣ် ယအဲၣ်ဒိးလၢသုကဆီတလဲက့ၤသုတၢ်ထုကဖၣ်ဒ်န့ၣ်မ့ၢ်နီၤ. တၢ်ထုကဖၣ်လၢတၢ်နာ်တအိၣ်ဘၣ်န့ၣ် ဘါထုကဖၣ်တဂ့ၤ, ယတဟ့ၣ်ဂံၢ်ဘါသုဘၣ်. ယထံၣ်ဘၣ်ဒီပုၢ်ဒီဝဲၢ်အါမး ဘါထုကဖၣ်လၢအရူးပိာ်ပှၤခံလီၤ. အတဘါထုကဖၣ်လၢတၢ်နာ်ယွၤအကလုၢ်ကထါတတီၤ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  တဲဝဲဘၣ်. အဃိန့ၣ် ပကဘၣ်မၤ နၤမ့ၢ်ဂ့ၤ ယၤမ့ၢ်ဂ့ၤ ပကဘၣ်မၤလီၤ တၢ်တခါအံၤ. ယွၤကလုၢ်ကထါတဲဝဲဒ်အံၤ ပဘၣ်ဘါထုကဖၣ်ဒ်အံၤ, ယွၤကလုၢ်ကထါတဲဝဲဒ်အံၤ ပဘၣ်ဘါထုကဖၣ်ဒ်အံၤ. ဒီးအဃိန့ၣ် ပမ့ၢ်ဘါထုကဖၣ်ဒ်ယွၤကလုၢ်ကထါတဲဝဲဒီး ယွၤဘျုးဖှိၣ်, ယွၤတၢ်ဆိၣ်ဂ့ၤ, ယွၤစိကမီၤ လၢယွၤကလုၢ်ကထါစံးဝဲအသိးန့ၣ် ကလၢထီၣ်ပှဲၤထီၣ်တပှၢ်ကတၢၢ်လီၤ. အဃိန့ၣ်တနံၤညါအံၤန့ၣ် ယအဲၣ်ဒိးတဲဘၣ်သုဝဲကိးဂၤဒဲး ဘါယိၣ်တၢ်တဂ့ၤ, ဆိကမိၣ်တၢ်အါတဂ့ၤ, မၤလိသ့ထီၣ်သးလၢတၢ်ထုကဖၣ်, မၤလိသ့ထီၣ်သး, ခီပညီန့ၣ် သ့သးခုလၢတၢ်ထုကဖၣ်ပူၤ, တၢ်လၢတၢ်ထုကဖၣ်ပူၤန့ၣ် တၢ်စံးဆၢအိၣ်ဝဲလီၤ. ကစၢ်ခရံာ်တဲဝဲ တုၤခဲအံၤသုတဘါထုကဖၣ်ဒံးဘၣ်, သုတဘါထုကဖၣ်လၢယမံၤဒံးဘၣ်, သုမ့ၢ်ဘါထုကဖၣ်လၢယမံၤဒီး သုကန့ၢ်ဘၣ်လီၤ. ကစၢ်ခရံာ်တဲဝဲ, အဝဲယိၤဟၣ် 14 ဆၢဖိ 14 တဲဝဲ သုမ့ၢ်ဃ့တၢ်တမံၤမံၤလၢယမံၤဒီးယကမၤလီၤ. ဒီးယိၤဟၣ် 15 ဆၢဖိ 7 တဲဝဲ သုမ့ၢ်အိၣ်လၢယပူၤ ဒီးယကလုၢ်ကထါမ့ၢ်အိၣ်လၢသုပူၤ ဖဲဒၣ်သုသးသုကဃ့တၢ်ဒီး သုကန့ၢ်ဘၣ်လီၤ. ဒီးဝံယံးရမံယၤ ဆၢဒိၣ် 33 ဆၢဖိ 3 ကိးထီၣ်ယၤတက့ၢ် ဒီးကစံးဆၢနၤလီၤ. ဒီးယကဒုးနဲၣ်နၤလၢတၢ်ဒိၣ်ထီဒီးတၢ်လၤလၤတဖၣ်လၢနတသ့ၣ်ညါဘၣ်လီၤ. ဒီးလံာ်စီဆှံအိၣ်ဒီဒူၣ် 1 သ့းစၤလနံ ဆၢဒိၣ် 5, 16, 17, ဘါထုကဖၣ်တထံၣ်ဃီတက့ၢ်. ဘါထုကဖၣ်တပယူာ်ဃီ, ဘါထုကဖၣ်တထံၣ်ဃီ. တနံၤညါန့ၣ် ဖံလံးပံး ဆၢဒိၣ် 4 အဆၢဖိ 6 ဒီး 7, သုတဘၣ်ယိၣ်တၢ်နီတမံၤတဂ့ၤ, မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်. ဒီးစီၤပီလူးတဲဝဲစ့ၢ်ကီးလၢဖံလံးပံး, အ့းဖ့းစူး ဆၢဒိၣ် 6, ဆၢဖိ 18 ဆၢဖိ 20 တဲဒၣ် ဘါထုကဖၣ်လၢယဂီၢ်, ယကတဲတၢ်သးခုကစီၣ်. အဃိန့ၣ် သုမၤတၢ်ခဲလၢာ်န့ၣ် သုမ့ၢ်မၤလၢတၢ်ထုကဖၣ်န့ၣ် အဝဲန့ၣ် သုကထံၣ်ဘၣ်လီၤ တၢ်စံးဆၢ. ယမ့ၢ်တဲအဂၤတဘိတမ့ၢ်မး, ယမၤလိတၢ် ယလဲၤခီဖျိ ယတိဖျိတၢ်န့ၣ် အမ့ၢ်မ့ၢ်ပှၤဂၤမၤစၢၤ ပှၤဂၤတၢ်သးအိၣ်, ဘၣ်ဆၣ်တအါန့ၢ်န့ၣ်န့ၣ် ယထံၣ်လၢ ယတၢ်ထုကဖၣ်တၢ်စံးဆၢခဲလၢာ်လီၤ. အဃိန့ၣ် သုဘါထုကဖၣ်ကွၢ်, တနံၣ်တီၢ်ပူၤ သုဘါထုကဖၣ်ဒ်လဲၣ်, တစိၤသးလၢသုတၢ်အိၣ်မူပူၤ သုဘါထုကဖၣ်ဒ်လဲၣ်. ယဲန့ၣ် တနံၣ်ဘၣ်တနံၣ်န့ၣ် ယွၤဟ့ၣ်ဝဲတၢ်စံးဆၢတဖၣ်န့ၣ်အိၣ်ဝဲလီၤ. အဃိန့ၣ် နရဲၣ်လီၤကျဲၤလီၤ နဘါထုကဖၣ်န့ၣ်, ဘၣ်ဆၣ်နအိၣ်မူဒီတနံၣ်လံ, ယွၤကလုၢ်ကထါတၢ်စံးဆၢတလၢထီၣ်ပှဲၤထီၣ်နီတတီၤ, ယွၤကလုၢ်ကထါတရဲၣ်လီၤသးနီတဘီ, ဒီးတပလၢၢ်ဘၣ်ယွၤကလုၢ်ကထါနီတထံၣ်, ယွၤစိကမီၤတပလၢၢ်ဘၣ်နီတထံၣ်, အဝဲန့ၣ်တမ့ၢ်နနာ်နီၢ်ကီၢ်ဘၣ်, နနာ်, အဃိ စးထီၣ်တနံၤညါဒီးဆူညါန့ၣ် ကွဲးလီၤသုလံာ်, တနံၣ်ညါယဘါထုကဖၣ်ယဲလီၤ, 2020 ယဘါထုကဖၣ်ယဲလီၤ, 22, 23 ယဘါထုကဖၣ်ယဲလီၤ, ဒီး တုၤလၢ 2000 ယၤန့ၣ် ယပာ်လီၤဘူးကတၢၢ် 2080 န့ၣ် ယဘါထုကဖၣ်ယဲလီၤ. အဃိန့ၣ် လၢကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤတက့ၢ်. အဃိန့ၣ် တဟါညါအံၤ အဲၣ်ဒိးဟ့ၣ်ဂံၢ်ဘါလိာ်သး တိၤသကိး forum ဖဲနဘါထုကဖၣ်န့ၣ် အမၤတၢ်သ့မနုၤလဲၣ်, တမ့ၢ်ထဲလၢနီၢ်သးတကးဘၣ်, နတၢ်ဆိကမိၣ် နခိၣ်နူာ် ဒီးနတၢ်အိၣ်မူခဲလၢာ်န့ၣ် အဝဲဘၣ်လိာ်သးလီၤ. အဃိသတးန့ၣ် ပှၤမၤဝဲဒၣ် yoga န့ၣ် တၢ်ဂ့ၢ်ဝဲလီၤ. ပှၤတနီၤနီၤ stress အါတလၢ ပှၤတနီၤနီၤ တၢ်ဆိကမိၣ်အါတလၢ ပှၤတနီၤနီၤ ဘၣ်ယိၣ်တၢ်အါတလၢ ပှၤမၢဆ့ၣ်နီၤအါထိးဒံးဧါ, ဘျီပှၤမၤဆိကမိၣ်လၢတၢ်ဝဲ, ဆိကမိၣ်လၢ နကဲကစၢ်ယွၤ, ပှၤတဲတကန့ၣ် ပှၤတဲတဒု, နကန့ၢ်ဘၣ် နကစ့ကအါလီၤ, ပှၤမၢဆိကမိၣ်, အဝဲဆိကမိၣ်ယိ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 လီၤ. နန့ၣ် နကဲအခီပညီန့ၣ် နမၤသ့ နဂံၢ်နဘါအိၣ်, ပှၤဆိကမိၣ်, ဒီးဆ့ၣ်နီၤမၤဝဲဒီး ပှၤမ့ၢ်ဒီး ခိၣ်နူာ်မူထီၣ်ဒီး ခိၣ်နူာ်ဂ့ၤလီၤ ပှၤသးဆူၣ်ထီၣ်ဒီး ဒီးလၢခံဒီးဘၣ်က့ၤမၤလီၤ. အဃိန့ၣ် တၢ်လၢတၢ်ထုကဖၣ်န့ၣ် ဂ့ၤမ့ၢ်ဒ် yoga န့ၣ်, တမ့ၢ်ဘါထုကဖၣ်မ့ၢ်သ့န့ၣ်, okay, မ်ကစၢ်ယွၤကဆိၣ်ဂ့ၤသု, ဆိၣ်ဂ့ၤကလုၢ်ကထါတဟါညါတက့ၢ်, အၤမ့ၣ်. လဲၤလၢပှၤပၢၤလီၢ်ဆ့ၣ်နီၤစု. ပစံးဘျုးဘၣ်ဝဲဒၣ် ပသရၣ်ဒိၣ်မးန့ၣ်လီၤ. ပမ့ၢ်ဒိကနၣ်ထံထံန့ၣ် ကဲထီၣ်ဝဲဒၣ် ပသးတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ.